နံၤလၢအဂ့ၤကိးဂၤဒီပုၢ်ဝဲၢ်, တၢ်တနံၤညါအံၤ ယစံးဘျုးက့ၤကစၢ်ယွၤဒိၣ်မးနီၤ လၢပချုးန့ၢ်ဒံးကစၢ်ယွၤအဘျုးအဖှိၣ် လၢအဆီဒၣ်တနံၤ လၢကဲမုၢ်နံၤလၢဃံလၤဒီးတနံၤနီၤ တဂၤဒီးတဂၤ ကဆၢဂ့ၤတၢ်အါမံၤ ဘၣ်ဆၣ်ကစၢ်ယွၤအဘျုးအဖှိၣ်ဒီးတၢ်အဲၣ်တၢ်သးကညီၤ လုၢ်ဘၢဃာ်ပှၤထီဘိနီၤ ပှၤလၢအိၣ်လၢခရံာ်အပူၤသ့ၣ်တဖၣ် လီၤဆီဒၣ်တၢ်တနံၤညါအံၤနီၤ ယၤလၢယမါနီၤ ပကလဲၤသးခုဃုာ်ဒီးပပုၢ်မုၣ်လၢဘၣ်ရံၣ်ကဲတဂၤ ဒီးဝဲပအိၣ်လၢယၤအံၤလိ တစုလၢသး 3 နၣ်ရံၣ် 40 50 ပနံးကန့ၣ် ဒီးကျဲဒီတဘိယၤဒီးကစၢ်ယွၤတၢ်ဘၣ်တ့ဃံလၤဝဲဒိၣ်မး လီၤဆီဒၣ်တၢ်လၢကီၢ်နီၣ်ဝ့ ဒီးပကလဲၤတုၤဒီးပကထံၣ်လိာ်သးဒီးပဒီပုၢ်ဝဲၢ်လၢခရံာ်ပူၤအါဂၤ ကပှဲၤဒီးတၢ်သူၣ်ခုသးခု အဃိန့ၣ် ကစၢ်ယွၤလုၢ်ထါဒၣ်ဝဲမၤတၢ်ခဲလၢာ်လၢကစၢ်ယွၤလၢကပီၤအဂီၢ် ယနာ်စပှၤကတၢၢ်လၢပလဲၤ တၢ်ထီၣ်လၢဟးထီၣ်လၢဒၢး ဒီးတုၤလၢဘၣ်ရံၣ်ကဲ ဒီးပတၢ်ရ့လိာ်သးဒီးဒီပုၢ်ဝဲၢ်သ့ၣ်တဖၣ်ဒီး ကစၢ်ယွၤကဒိးန့ၢ်ဘၣ်တၢ်လၤကပီၤနီၤ လၢပတၢ်ရ့လိာ်သး ဒီးပတၢ်လဲၤအိၣ်မူသးဖှံစ့ၢ်ကီးနီၤ ကစၢ်ခရံာ် အလၤကပီၤကဖျါထီၣ်ဝဲလၢမူသးဖှံအပူၤနီၤ အဃိန့ၣ် ပစးထီၣ်ဟးလၢဟံၣ်ခံနံၣ်အံၤ ဒီးပကလဲၤတဆီဒီးတဆီ ဒီးပဒီပုၢ်ဝဲၢ်ကကွၢ်စ့ၢ်ကီးနီၤ လၢယၤအံၤလိ လဲၤလၢဘၣ်ရံၣ်ကဲဒီးတၢ်အိၣ်သးဒ်လဲၣ်နီၤ ပစံးဘျုးကစၢ်ယွၤလၢတၢ်ပၢဆှၢ ဒီးပကလဲၤတုၤဂ့ၤဂ့ၤဘၣ်ဘၣ် ဒီးပကထံၣ်တၢ်လီၢ် လၢအစီစီလၢပတထံၣ်ဘၣ်ဒံးဘၣ် ဒီးပကယူၢ်ထီၣ်ထီကစၢ်ခရံာ်အမံၤနီၤ ပကကွၢ်စ့ၢ်ကီးဒီပုၢ်ဝဲၢ် ကစၢ်ယွၤဆိၣ်ဂ့ၤ. ကစၢ်ယွၤဘျုးဖှိၣ်နီၤ, တၢ်လီၢ်တီၤကဘီဖံးဖးဒိၣ် စန့ၤလီၤစ့ၢ်ကီးနီၤ, ထူရ့စဲအါဒိၣ်မး, လဲၤဟးဝဲလၢတၢ်လီၢ်အါတီၤ, ဟဲထီၣ်ဝဲဖဲကဘီချ့ဖဲအံၤနီၤ, ဃံလၤဒိၣ်မးတၢ်လီၢ်တီၤ, အိၣ်ကဲကၠံလၢယၤအံၤလိတနၣ်ရံၣ်ဘျဲၣ်လီၤ. ဖီတလဲၣ်ဒီး, အဝံၤဧါ, ကစၢ်ယွၤဘျုးဖှိၣ်လီၤဒီပုၢ်ဝဲၢ်, ဟဲန့ၣ် 3 နၣ်ရံၣ်ဘျဲၣ်တကဲလံနီၤ, ဟဲတုၤလၢတၢ်လီၢ်တတီၤ, တၢ်လီၢ်တတီၤအံၤ မုာ်ဒိၣ်မးနီၤ, တၢ်အိၣ်ဘှံးအိၣ်သါလီၤ, ပဟဲပှ့ၤအကိာ်ဖဲ, ပကိာ်ဖဲ, ခီဒ့ခွါဟဲထူနီၤ, ဒ့ခွါဟဲထူဒီး အတၢ်ကဘၣ် 1 နၣ်ရံၣ်ဒ်နီၤ, ဆဲးအဖိမုၣ်ဃီ, အဃိန့ၣ် ပမ့ၢ်ထံၣ်လိာ်သးလီၤဒီး ပအိၣ်ဘှံးအိၣ်သါတစိၤလီၤဒီး ပကလဲၤဒီးနီၤ လၢဘၣ်ရံၣ်ကဲ, ဘူးထီၣ်လံနီၤ, တယံာ်လၢလၢဘၣ်ဘၣ်ရံၣ်ကဲဖဲန့ၣ်, တၢ်လီၢ်ဂ့ၤဒိၣ်မးနီၤ, ကွၢ်ကွၢ်တၢ်လီၢ်လၢဘၣ်ဟီန့ၣ် ဂ့ၤဒိၣ်မး, ကစၢ်ယွၤတဘၣ်တ့ဃံလၤဒိၣ်မးနီၤ, တၢ်ဃံတၢ်လၤ တတီတီဒီးတမံၤမံၤ, တမံၤမံၤလီၤနီၤ, ဒီးပဟဲထံၣ်ဒီး ဆိကတၢၢ်တၢတဘျီစ့ၢ်ကီးတလီၢ်ဖဲ ကွၢ်ဒီး ကစၢ်ယွၤအိၣ်ဖျါထီၣ်ဝဲ လၢကစၢ်ယွၤန့ၣ်ဒိၣ်ဝဲဒိၣ်မး, ဂ့ၤဝဲဒိၣ်မး, လီၤလးဝဲဒိၣ်မး, စံးဘျုးကစၢ်ယွၤ, အဝဲကိးခါဝံၤယၤ, နီၣ်ဝ့တီၤကဲအံၤလီၤ မ့ၢ်ဟါန့ၣ်, မ့ၢ်ဟါလၢယိၤကီၢ်ဒီး ผัดกะเพรา ข้าวมันไก่ ก๋วยเตี๋ยว နီၤ, ဟဲလံပၢ်ဒံးဘၣ်ဟးအိၣ်ကဲအံၤလီၤ, ကီဝဲ စံးဘျုးဆိကစၢ်ယွၤ, တၢ်ဘျုးဒိၣ်မး ပၢ်ကစၢ်ယွၤ လၢနဘျုးနဖှိၣ်, နလုၢ်အီၣ်လိာ်ပှၤကိးမုၢ်နံၤဒဲး စံးဘျုးကနၤလၢကိးအံၤ လၢယ့ၣ်ၡူးခရံာ်မံၤလီၤ, အၤမ့ၣ်. ပှၤတမီၢ် ပှၤ ဟးဝံၤဧါ. ကစၢ်ယွၤဘျုးဖှိၣ် ဒ့ခွါ ပဟဲတုၤလၢနဒၢနတူၢ်လိာ်ခီဆၢပှၤ, ပှဲၤဒီးတၢ်အဲၣ်တၢ်ကွံပသးခုဒိၣ်မး, တၢ်ဘျုးဒိၣ်မး ကစၢ်ဘျုးဖှိၣ်လီၤ, ကစၢ်စၢ်တုၤဃီန့ၣ် ဟဲတုၤလၢယအိၣ် ပှၤထံၣ်ဘၣ်နၤလၢ ဆိကမိၣ်မူကိၣ်ကိးမုၢ်ဟါလီၤ, ထံၣ်နီၢ်ကီၢ်ဒၣ် ကတၢ်သးခုဖးဒိၣ်ယါနီၤ, ပှၤစံးဘျုးကစၢ်ယွၤ, နဟဲအိၣ်ဖဲန့ၣ်ပှဲၤနံၣ်ဒ်လဲၣ်. စးလၢ 2007 ဒီးကီၢ်ဒီး, ဆိကမိၣ်နံၣ် 10 ဘျဲၣ်လံ, 10 ဘျဲၣ်လံနီၤ, မ့ၢ်လၢန့ၣ်လၢနီၤ, ကစၢ်ယွၤတၢ်စံးတၢ်ကျဲလီၤဆီဒိၣ်မး, ပှၤဒ့မုၣ် နဖီဒၣ်နမူတၢ်ဒီး, တၢ်ဘျုးဖးဒိၣ်လၢတၢ်တူၢ်လိာ်ခီဆၢ, ကစၢ်ယွၤဆိၣ်ဂ့ၤဆိၣ်ဝါ, ပကီၢ်စ့ၢ်ကီးဒၣ်နီၤ, ဟါလ့လူယၤ, တၢ်တနံၤ နဟဲလိာ်ကွဲလၢဘၣ်တကဲမး ဒ့မုၣ်ဒ့ခွါ, ကစၢ်ယွၤဘျုးဖှိၣ်, အါလီၤ အံၤမ့ၢ်ဒၣ်ဘၣ်ရကဲဝ့ၢ်လီၤနီၤ, ဘၣ်ရကဲဒုးဃံလၤဒိၣ်မးကဲနီၤ. ဆ့ၣ်နီၤကီးမါနီၤ, ဘၣ်ဆၣ်မံတဘျီလၢၤနီၤ. တဘၣ်နကလဲၤဟးဝဲဖဲလဲၣ်, တနံၤညါဒ့မုၣ်ဖိတဖီကဲကါလီၤနီၤ, ဟါလ့လူယၤ. ပှၤအံၤမ့ၢ်ဒၣ်ဘၣ်ရကဲနီၤ, ဘၣ်ရကဲဆါအီၤတီၤ အါက့နီၤ, လီၤဂာ်လၢယိၤကီၢ်ဃီဒီးတကျဲ, အဆါ อาหารทะเลနီၤ, ဆွဲစဒီးစ့တဖၣ် ဒီဒူၣ် စးထီၣ်လၢဟဲဘၣ်နီၣ်ဝ့ဒုး တၢ်လီၢ်တတီၤလီၤနီၤ, လၢထံၣ်ဘၣ်ပဆါတၢ် တဆီလီၤဂာ်လၢယိၤကီၢ်တကဲလဲၣ်, ပှၤ ဖိဒိၣ်ဒိၣ် อาหารไทยနီၤ, ယိၤတီၤ ข้าวผัด ต้มยำ ပစံးဘျုးကစၢ်ယွၤဒိၣ်မးနီၤ, အဃိဒ်နီၤ ပန့ၢ်ဟဲဟးလၢဘၣ်ရကဲလံ မုာ်ဒိၣ်မးနီၤ, ဖဲထံၣ်ဝဲဒၣ် တၢ်လီၢ်လၢနအိၣ်နဆိးလီၤ မ့ၢ်တၢ်လီၢ်လၢကစၢ်ယွၤပာ်လီၤဝဲနၤဖဲဖဲအံၤ, ဒီးအကဲဝဲတၢ်ဆိၣ်ဂ့ၤဒိၣ်မး ဒီးဃံလၤဒိၣ်မး, ပစံးဘျုးကစၢ်ယွၤလၢကစၢ်ယွၤဆှၢဝဲတတီၤတတီၤဒီး ခဲအံၤပဟဲဟးဘၣ်လၢတၢ်လီၢ်ဝဲအဃိန့ၣ် ပစံးဘျုးကစၢ်ယွၤဒိၣ်မးနီၤ, ပသးခုဒိၣ်မးလၢပကန့ၢ်ထံၣ်နၤစ့ၢ်ကီး, အံၤမ့ၢ်ဒၣ်ကစၢ်ယွၤအတၢ်အဲၣ်ဒိးဒီးကစၢ်ယွၤအတၢ်ပာ်သးန့ၣ်လီၤ. ပဆိၣ်ဂ့ၤနၤလၢကစၢ်ယ့ၣ်ၡူးခရံာ်မံၤန့ၣ်လီၤ. အၤမ့ၣ်. ဒ့မုၣ်ဖိတဖီ တနံၤအံၤ နဟးက့ၤပှၤလၢဘၣ်ရကဲ အဆါတလီၤတီၤအံၤ မ့ၢ်စးဒ်လဲၣ် နရှဲပၠးတကဲမး. ယဟဲဘၣ်ဖဲမုၢ်ညါမး အကဲဘၣ်ဘၣ်ရကဲန့ၣ် အဝဲမူခိၣ်ဃၣ်လၢ မူခိၣ်စူၤမး နာ်က့ဖဲန့ၣ် မူခိၣ်စူၤဘၣ်ခဲအံၤန့ၣ် ဟးလီၤခီ 8 နၣ်ရံၣ်တခီလံ မုၢ်အိၣ်ဘၣ်ဖၢဒၣ်လီၤဝဲဟး, အဃိန့ၣ် အကဲဘၣ် သးခုရၣ်မး မ့ၢ်ထံၣ်ဘၣ်မုၢ်န့ၣ်အဃိန့ၣ် စံးဘျုးကစၢ်ယွၤလၢမူခိၣ်တစူၤဘၣ် ဒီးမုၢ်နာ်က့ကပီၤလီၤမးနီၤ စံးဘျုးကစၢ်ယွၤလၢဟ့ၣ်ပှၤမုၢ်ဝဲတၢ်ကပီၤမးနီၤ. မ့ၢ် ပှၤနီၤ တၢ်ဘျုးဒိၣ်မးလၢနဟးဆှၢဝဲဒ့မုၣ်, မ့ၢ်နဟးဆှၢဝဲ နကဲကါမုၢ်နီၤလီၤ, ပဟဲဘၣ် ဟဲဘၣ်တၢ်တဘျီတတြဲၤ, ကၠီထံၣ်ဘၣ်လၢ YouTube မးနီၤ ပှၤဆါစဒီး ပှၤဆါတၢ်မျိုးမျိုးက့ စံးဘျုးကစၢ်ယွၤလၢနဟးစ့ၢ်ကီး, တမၤဝဲ สั่งผัดกะเพรา ကကဲအီၤဝဲလၢ hotel တဝဲ ပှၤ တဟါညါယမါ ဟဲတုၤဝဲလၢ တၢ်လီၢ်တီနီၤ တၢ်လီၢ်တီဒုး ပှၤတကျဲလၢညါဒုး မုၢ်နီၤပကျဲ, ဒုးတၢ်နၢမုၢ်နီၤပကျဲ. ဒ့မုၣ်, ဟါဟါ တိကိးလီၤက့ၤစးဒ်သိး ဘၣ်ဖိးလီၤခံတပျးတဂၤန့ၣ် ပှၤတလီၤတီဒုး ထံဆါ မ့ၢ်စံးတတဲလီၤတၢ်မုာ်အီၤတတီန့ၣ် ကတုၤလၢ hotel လံနီၤ, အိၣ်ထဲလၢဟးဃုတပျၢ်ညါဒီးနီၤ, လဲၤလၢဝ့ၢ်ဘှဲဟဲက့ၤမး, နက့ၤထံၣ် hotel လၢ နထံၣ် hotel လၢနံၤနီၤကဲနီၤ. Shalom. Shalom. သးခုဒိၣ်မး ထံၣ်ဝဲဒၣ်ဒီးခွါ, ထံၣ်ဝဲဒၣ်သးခုဒိၣ်မးဒီးခွါ ကစၢ်ယွၤတၢ်အဲၣ်နီၤ, မုၢ်နၤခီဖးကၠီၤလံဒီးနီၤ, နဟဲလီၤအိၣ်ပှၤဒ့ အမုာ်ဒိၣ်မးနီၤ, ဘၣ်တကဲဟဲဘၣ် ခံဘျီလၢမ့ၢ်အံၤဘျီန့ၣ် ဟါလၢဝ့ၢ်ဖိ ကဲဟဲလၢညါဘျီတန့ၢ်ဟါ, နအိၣ်ဖဲန့ၣ်ပှဲၤန့ၣ်လဲၣ်လၢခွါ, 17 နံၣ်ဒုးဟးဘၣ်လၢနီၤ, ကစၢ်ဘျုးဖှိၣ်လၢနဟးက့ၤပှၤတၢ်ဘျုးဒိၣ်မး, ကလဲၤဟးက့ၤပှၤလၢတၢ်လူၢ်ခိၣ်တဲဝဲ, ကလဲၤဟးက့ၤလၢတၢ်လူၢ်ခိၣ်ဒီး ပကလဲၤဟးလၢအဝဲ အဝဲဒၣ် 1800 century အဟံၣ်လီၢ်လံၤတၢ်န့ၣ်မ့ၢ်နီၤ, ပကလဲၤကွၢ်ကီအံၤဖဲန့ၣ်တၢ်လီၢ်, လီၢ်လံၤလၢညါခါပှၤ Bergen အဝ့ၢ်ဖိ တၢ်ဖံးအီၣ်မၤအီၣ်အလီၢ်ဖဲန့ၣ်မ့ၢ်နီၤ, ပကလဲၤကွၢ်ကကွၢ်နီၤ မၤသးဒ်လဲၣ်, ဆိကမိၣ်ဒုးကမုာ်ထီၣ်တီန့ၣ်, သးခုဒိၣ်မး, ဒီးသးခုဧါ, မ့ၢ်ဒိဖျၢၣ်ဒိဖးနီၤ, တၢ်ဖးဖီလီၤန့ၣ် ကဲဝဲဒၣ်ပဒိၣ်တၢ်ပဒိၣ်, တၢ်ဘၣ်လၢ တၢ်ရဲၣ်တၢ်ကျဲၤမ့ၢ်အိၣ်မ့ၢ်မ့ၢ် အဝဲသ့ၣ်ဟဲမၤဝဲဖဲန့ၣ်, အဝဲသ့ၣ်ဟဲဖီသးမ့ၢ်ဂ့ၤ တၢ်ဂ့ၢ်တခါခါမ့ၢ်နီၤ, လၢန့ၣ်တပၤနာ်က့ ဘျီၣ်ဒိၣ်ဝဲဒၣ်သးဒ်အဝဲန့ၣ် လၢအလီၢ်လံၤ အကျါန့ၣ်ကဲဝဲဒၣ် တၢ်သူၣ်ထီၣ်အကျါန့ၣ်ကဲ shopping center လၢလၢ်လၢ်, အဝဲ Christmas shop ယပှၤခိရံဟဲကၢဝဲလၢ sushi boutique နီၤ, တၢ်တခါအံၤဒုး အီၣ်ဝဲဒၣ်ပှၤဘီလၢ ဒီးပှၤ တၢ်အံၤဒီဒိၣ်ဒီး ပှၤဒ်ဒုးယမၤဃုပကါလီၤအံၤ, အီၣ်ဒီးပှၤဘီ မၤဘၣ်, ကစၢ်ဘျုးဖှိၣ်, ဒီးပှၤအံၤမ့ၢ်ကစၢ်ခ့ပှၤနီၤ, လၢအိၣ်လၢတၢ်လီၢ်ဘၣ်ရံကဲ, သ့ၣ်ညါလီၤသးဖးယံာ်လံနီၤ, ကစၢ်ဘျုးဖှိၣ်, တၢ်တဟါညါ ဟါလၢလီၤဆီစ့ၢ်ကီး တၢ်ဟဲဟဲလၢ Japan နီၤ, ကယီကယီ, ဒီးပှၤဟဲထံၣ်လၢ လၢဖးဒိၣ်တဖျၢၣ်နီၤ နစဲးပျးဝဲတကဲးဒီး, ကဲတၢ်ပနီၣ်လၢပှၤလၢညါခါအဝဲသ့ၣ်, အဝဲဒုးတၢ်အလီၢ်မ့ၢ်နီၤ, အဝဲပာ်ပနီၣ်ဃာ်ဝဲ, အဝဲတၢ်ထူၣ်ထူၣ်ပမ့ၢ်ဖးန့ၣ် အကဲထီၣ်ဝဲဒၣ် အကဲဝဲဒၣ် Folksham အဝဲကဲဝဲဒၣ်လၢပှၤနီၣ်ဝ့လၢခါတပတီၢ်မ့ၢ်နီၤ, အဝဲသ့ၣ်လဲၤဒုးတၢ် ဒီးအဝဲသ့ၣ်မၤနၢၤဒီးအဃိသတးန့ၣ်, အဝဲသ့ၣ်ပာ်ဝဲတၢ်ပနီၣ် လၢတဒုခံဘျီတဘျီလီၢ်ခံဂၤ, ဘၣ်စ့စ့နီၤ, မ့ၢ်လဲၣ်, မ့ၢ်ဝဲ ဒ်ခွါခိရံဟးတုၤဝဲလၢ တၢ်လီၢ်တီ တၢ်လီၢ်တၢ်လီၢ် ဘၣ်ထီၣ်လၢကစၢၢ်ခိၣ်နီၤ, ပှၤဒ်ခွါဟဲတုၤတၢ်လီၢ်တီတၢ်လဲၣ်, မ့ၢ်အဝဲတၢ်လီၢ်တတီၤအံၤန့ၣ် ကဲဝဲဒၣ် အဝဲတၢ်ကွၢ်ဖိလီၤလၢကစၢၢ်ခိၣ်လၢန့ၣ်, အဝဲ ပကလဲၤထီၣ်ကွၢ်သကိး အဝဲ Bergen အဝ့ၢ်မ့ၢ်နီၤ, ပကလဲၤကွၢ်သကိး ဒီးပကဒိတၢ်ဂီၤက့ၤကလၢ အကဲဝဲဒၣ်ဝ့ၢ်လၢအဂ့ၤတဖျၢၣ်, ပှၤသကိးဆါဝါဒိၣ်မး, လၢညါခါန့ၣ် Bergen န့ၣ် ဝ့ၢ်န့ၣ် ကဲဝဲဒၣ်ဝ့ၢ်အဒိၣ်ကတၢၢ်တဖျၢၣ်လီၤနီၤ, ဒီးလၢခံတပတီၢ်န့ၣ် Oslo န့ၣ် ကကဲထီၣ်တၢ်လၢဝ့ၢ်ဖိ လၢ Bergen န့ၣ် ကဲထီၣ်က့ၤ ခံဖျၢၣ်တဖျၢၣ်မ့ၢ်နီၤ, ဒီးခဲပကလဲၤထီၣ်ကွၢ်သကိးဒီးလၢတၢ်ဖီခိၣ်, ပှၤတခါအံၤ မ့ၢ်လဲၤထံၣ်ဒီးကွၢ်လီၤတၢ်လဲၤဝါလီၤနီၤ ဆိကမိၣ်ဒီး, Hallelujah လီၤ, ကစၢ်ဘျုးဖှိၣ်, ခဲလီၤလၢ Steinby မ့ၢ်, တခါညါဖိနီၢ်ကီၢ်လီၤနီၤ, ခါဒုးမ့ၢ်ခါဒုး ကဘၣ်မ့ၢ်လၢ တမံၤလၢ်ဂၤ, လဲၣ်, အူကစၢ်နီၤကျီနီၤ, ပလဲၤဃီနုာ်ဖဲလီၤအံၤ, လၢဘၣ်ရကဲအဝ့ၢ် ကံၢ်ကီၢ်ဖိလီၤနီၤ, ခၢၣ်စးမးလဲၣ်, ဝ့ၢ်ဘၣ်ရကဲအခၢၣ်စးနီၤ, ယကွၢ်လၢ history န့ၣ် မ့ၣ်အူကဲတဘျီတမ့ၢ်ဧါ, ဖဲပျၢၤန့ၣ်, အံၤဒၢးကျါ ကဲကဲတၢ်ကွၢ်ကီမးနီၤ ပှၤကညီတအိၣ်လၢၤဘၣ်ဂၤ, အိၣ်ဒံး, လဲၤကွၢ်ဝဲဝဲနီၤ, 2011, အနံၣ်ပှဲၤကယၤဒ်လဲၣ်ဒ်ခွဲ, 200 ဘျဲၣ် လံနီၤ, 200 ဘျဲၣ်ဒုး ပှၤကညီခံကၠိလံဒီးနီၤ. ကဲတၢ်မနုၤလဲၣ်, ကဲဆိဝဲ, ဆိလၢဒုး ပှၤလၢအိၣ်ဘၣ်ဝဲကျါဒီး တၢ်တဘီဘၣ်. ဒီးလၢနီၢ်စါတဖၣ်ဒုး ပှၤလၢ သိလၢကစၢ်ခရံာ်ပူၤတဖၣ်ဒုး လီၤဂာ်စီအိၣ်ဆိးဖဲဖုယံလီၤ. ပှၤလၢခရံာ်ပူၤဒီးတၢ်စံးဘျုး, စံးဘျုးကစၢ်ယွၤ. ကစၢ်ယွၤဘျုးဖှိၣ်နီၤ, နညါဒ့ခွါဟးကွၢ် တကျဲထံၣ်ဘၣ်လၢ YouTube လဲၤလဲၤဒီး ဟဲထံၣ်လၢနီၢ်ကစၢ်ဒၣ်တဟါညါ, တဆိကမိၣ်နီတစဲးဘၣ်လၢကန့ၢ်ထံၣ်, ကစၢ်ယွၤတၢ်စံးတၢ်ကျဲလၢခွါ, ဟဲကွၢ်တၢ်ဘျုးဒိၣ်မး. ပဒိၣ်ခဲမရၤယဲလၢယၤဒံးဘၣ်. ဒီးကျဲ ဝ့ၢ်ဘၣ်ရ့ၣ်ကဲ ကဲဝ့ၢ်လၢဘူးတပီၢ်လဲၣ်နီၤ, အဃိန့ၣ် ပမၤချံမၤညၣ်အိၣ်ရၣ်လၢယၤ. မ့ၢ်ဘၣ်, တခါအံၤ ထံဆး မ့ၢ် တကျဲဝဲဖးတၢ်လဲၣ် ဒ့ခွါလၢညါ ဖးဝါယၤ, ပှၤအီၣ်တၢ်ဘျီဒိၣ်ဒီးတကျဲနီၤ. ညၣ်ကျဲညၣ်လၢနီၣ်ဝ့, ညၣ်မျိုးမျိုးနီၤ ဆၢဒီးတဝဲတဲ, ဝါ ဖုလၢတၢ်ချၢလံနီၤ. လၢမ့ၢ်ပျီန့ၣ် ကဲဝဲဒၣ်ကစီၤပၤအနီၢ်မး, လၢညါခါန့ၣ်လၢန့ၣ် ကစီၤပၤအနီၢ်နီၤ. ဝဲန့ၣ် ကဲဝဲဒၣ်ကစီၤပၤအနီၢ် ဆိကမိၣ်တၢ်ဆၢကတီၢ်မ့ၢ်အိၣ် ဖဲမ့ၢ်ဆ့ပလဲၤဟးသကိးဖဲန့ၣ်တပတီၢ် စဲးလီၤ. တၢ်တခါအံၤဒ့ခွါ ဘၣ်မနုၤလၢအမၤဝဲတနီၤ ဘီတနီၤ အလွဲၢ်တလီၤကးလီၤသးဖဲလဲၣ်. အကဲဝဲဒၣ်ဒ်သိးလၢညါခါဟံၣ်ဒီး အဝဲသ့ၣ်ဖူထီၣ်ဝဲအယီၢ်ယဲန့ၣ်လီၤ. လီၤတိၢ်လီၤဆီဒီးမ့ၢ် လီၤတိၢ်လီၤဆီဒီးတအိၣ်နီတမံၤ. ခီပညီကဲဘၣ်ရ့ၣ်ကဲတၢ်ပနီၣ်တခါက့နီၤ. ကဲ တကလဲၤလံပလီၢ်ဒံးဝဲ ပၢ်ဒံးခွါ ကဘီစန့ၤလီၤနီၤ. တၢ်ခဲလၢာ်အိၣ်ဒီးတၢ်စန့ၤလီၤ. ကဘီဒီးအိၣ်တၢ်စန့ၤလီၤ, ထိးကဒီးအိၣ်တၢ်စန့ၤလီၤ, ကဘီယူၤဒီးတၢ်စန့ၤလီၤ. ဝဲအံၤပကဲပခရံာ်ဖိတၢ်စန့ၤလီၤအိၣ်လၢတၢ်လဲၣ်ဒံးခွါ. အၤမ့ၣ်. အၤမ့ၣ်ကဲယဲနီၤ. ကစၢ်ခရံာ်တဲဝဲ ပှၤလၢတၢ်ဘှံးစးစ့ၢ်တဖၣ် ဟဲဆူယိာ်, ပှၤလၢတၢ်ဘှံးယီၤတၢ်ဃၢတၢ်စ့ၢ် ဟဲဆူယိာ်, ယကဒုးဘှံးစု, အံၤကစၢ်တဲလီၤလီၤ, မ့ၢ်ဒၣ်တၢ်စန့ၤလီၤ. ဟါလ့လူယၤ. ဘၣ်တခွါန့ၣ် ဟဲဒီးချံဘျီဘျီယၤန့ၣ်အိၣ်ဖဲ ချံတဟဲဒီးဘၣ်, နာ်က့ချံကျါန့ၣ် ကဘီကျါန့ၣ်ဒီးန့ၢ်မးလီၤ. ကဘီကျါန့ၣ် အဝဲသ့ၣ်လဲၤလၢဝ့ၢ်ဘၣ်ခီလၢဆူန့ၣ်ဘၣ်. လၢန့ၣ်ပၢ်နီၤ. ဒီးဘျီဘျီလၢတဘျုးပီၢ်ညါကဲ ဝဲဒီးဝဲထီၣ်လၢနဒီး bus ကါတဘျီလီၤမး. အကဲဝဲဒၣ်လၢ အကဲလၢကဘီတပၤ, ဒီးပှၤလၢအိၣ်လၢအဝ့ၢ်ဘၣ်ခီလၢတပၤလၢအဘၣ်ဟဲတၢ်မၤယံၤအီၤဒီး အဝဲသ့ၣ်ဟဲဒီးလၢကဘီမးနီၤ. ဟဲဒီးလၢကဘီ ဘျီဒုဒီး အဝဲသ့ၣ်ဟဲက့ၤကဒါက့ၤလၢ ဟဲမၤတၢ်လၢဝ့ၢ်ပူၤဒီးန့ၣ်မး. ထံဆး စံးဘျုးကစၢ်ယွၤလၢတနံၤညါမူခိၣ်တစူၤဘၣ်န့ၣ် ဟါလ့လူယၤလီၤ. မူခိၣ်မ့ၢ်စူၤဒီး ဟါလ့ တညီယဝဲ ဟါလ့လူယၤ. ဖဲန့ၣ်နာ်က့ ကဲ ဒ်သိးလၢပတဲမးနီၤ fish ကထိၣ် တၢ် နမ့ၢ်ကွၢ်ဒီး အကဲတၢ်သူၣ်ဒီးလီၤလံာ်ထီၣ်လီၤလီၤမး, အမံၤလၢ 200, 200 လၢယက, လၢဘျီန့ၣ်လၢ 1900 လၢ, ဘျီန့ၣ်လၢ 1910 အတံၤ ပဒ်သိးလီၤလီၤ, တၢ်သူၣ်ဒီး ကဲတၢ်သူၣ်ဒီးလီၤလံာ်လံ နာ်က့လၢအပူၤအီၤဒီး ပှၤက့ၤမၤဂ့ၤဒီးက့ၤမးနီၤ, ကဲလီၤကဒါ hotel လီၤဒီး, အဝဲတကဲ ကဲလီၤလၢဆဲးလၢပှၤ အိၣ်လၢအဖီလာ်အဖီခိၣ် ကဲရူကဲတ့ယါန့ၣ်မးနီၤ, East View နီၤမ့ၢ်လဲၣ်, အလံဒီး ကဘီသန့အလီၢ်လၢ အဝဲ ကဘီပူၤဟဲက့ၤဝဲလီၤမး, တဆူဖျဲးနီၤ, ဂ့ၤနီၤ, ဝ့ၢ်ဖးဒိၣ်ဘၣ်ဆၣ် တၢ်လီၤလံၤလီၤဃၣ်သ့ၣ်တဖၣ် အဝဲမၤဃးဝဲမးနီၤ, စီၤကဲတၢ်ကွၢ်ကီလီၤ. မ့ၢ်ဘၣ်ကွၢ်ဝ့ၢ်ခၢၣ်သးပူၤ အါတက့ၢ်တၢ်လီၤလံၤ အါပူၤညါ, စဘ့ကျါနဟးဒီဘျီယၤဒဲးခွါ, တဒိးဘၣ်ဒီး ယမၤလၢ Ellis Park ကစု ကညါကဲနီၤ, ဒီးမ့ၢ်ယၤဒၣ်ခဲနာ်က့လၢစဘ့အီၤ ယမၤသးလၢအဝဲ အအိၣ်တၢ်လီၤအါအံၤမး, ယမၤလၢ Ellis Park ကစု ဒီးဒီးဝံၤဘၣ်ဟဲက့ၤဖးကူၣ်ခံကဒီးနီၤ, စဘ့န့ၣ်နဘၣ်ပာ်ဝဲ မ့မ့ၢ်လၢ Ellis Park ကစုကရၤန့ၣ် နဟးပာ်လၢ ကျဲကပၤယါန့ၣ်န့ၣ်လီၤမး, တခါန့ၣ် ပကလဲၤထီၣ်လၢ လၢမ့ၣ်အူကပီၤလီၤန့ၣ်, လၢန့ၣ်န့ၣ် ကဲဝဲဒၣ်တၢ်ကွၢ်လီၤကၠိလီၤ နကွၢ်လီၤတၢ်ဖျါဂ့ၤဒၣ် ပှၤထံဆး, စကိးစးဝါဒီးမးနီၤ, ကဲ ပကထီၣ်လၢတၢ်လူၤခိၣ်ဃီနီၤ, ကွၢ်ဝဲတၢ်ဃံတၢ်လၤလၢဝ့ၢ်ဘၣ်တကဲဘျး, အဲၣ်ဒိး စးဘျုးဖိ, ပကန့ၣ်ဒီး လၢ fly ဝဲလဲၣ်လၢတၢ်လဲၣ်, fly banana နီၤ, ပၢ်နီၣ်ဝဲကျိာ်ဒီး fly banana, တမၤစၢ်လၢ squid ခီဒီး fly banana, ဒ့ခွါခူရံဒီး ဒ့မုၣ် ဝဲဟဲတဒု တၢ်မံ ဟးကပၤနီၤ စံးဘျုးကစၢ်ယွၤ, ပကလဲၤထီၣ်လၢတၢ်လူၤခိၣ်, မုၢ်ဒိၣ်မး, ယဟဲဘၣ်တၢ်တဘျီ အဲၣ်ဒိးနဟဲပှဲၤဘျီလဲၣ်နီၤ, ပကလဲၤတီၤလီၤနီၤ, ပှၤတနံၤညါဒီးထိလၢဂုာ်ခံခီဒီးနီၤ, အါတက့ၢ်လၢလၢမဲာ်ညါဒီး အဂုာ်ခံခီဒီးထံဆါလီၤ, ဝဲ ကနၣ် ပှၤအဲၣ်ဒိး ထံဆါဒီးနီၤ တၢ်လီၤတီၤ, ဖုဒ်လဲၣ်, မုာ်ဘၣ်ကစၢ်ယွၤတၢ်ဘၣ်တ့, ဒီးကစၢ်ယွၤအတၢ်အဘျုးအဖှိၣ် လၢအပာ်လီၤဝဲတခါအံၤန့ၣ် တကတၢၢ်တကတၢၢ်နီတဘျီဃီန့ၣ် ပစံးဘျုးကစၢ်ယွၤဒိၣ်မး, ခီဖျိကစၢ်ယွၤအဘျုးအဖှိၣ်အဃိန့ၣ် ပဟဲထီၣ်ဘၣ်လၢတၢ်လီၢ်တတီၤအံၤ, ဒီးပထံၣ်ဘၣ်တၢ်ဘၣ်တ့လၢအဃံအလၤသ့ၣ်တဖၣ် ဒီးတၢ်ခဲလၢာ်မ့တမ့ၢ်လၢကစၢ်ယွၤဘၣ်န့ၣ် ကဲထီၣ်သးတသ့ဘၣ်. တၢ်ကဲထီၣ်သးခဲလၢာ်န့ၣ် မ့ၢ်ဒၣ်ကစၢ်ယွၤအဘျုးအဖှိၣ်ခဲလၢာ်လီၤ. ကစၢ်ယွၤအဘျုးအဖှိၣ်မ့ၢ်နီၤ, ကစၢ် တၢ်ဆိၣ်ဂ့ၤဆိၣ်ဝါ ဒီးပကၠီစူၤရံယါဟဲအိၣ်သကိးပှၤမ့ၢ်နီၤ, အဝဲမ့ၢ်တၢ်အဆိကတၢၢ်တဘျီ ဒီးပသူၣ်ပိၢ်သးဝးစ့ၢ်ကီး ဒီးပသးခုဒိၣ်မးလၢအဝဲ ဟဲအိၣ်သကိးပှၤနီၤ, ဒီးခဲအံၤန့ၣ် ပကလဲၤထီၣ်လၢကစၢၢ်ခိၣ် ပကကွၢ်လီၤဝဲဒၣ် ကစၢ်တၢ်ဘၣ်တ့ လၢဝ့ၢ်တဖျၢၣ်မ့ၢ်နီၤ, လၢဝ့ၢ်ဘၣ်ရကဲနီၤ, ပကကွၢ်လီၤဝဲဒၣ်တၢ်လၢကစၢ် တ့ပာ်လီၤဝဲတခါတခါဒီး တၢ်ကူၣ်သ့လၢကစၢ်ဟ့ၣ်လီၤပှၤကညီဒီး ပှၤကညီသ့ၣ်တဖၣ်န့ၣ် သူၣ်ထီၣ်ဘှီထီၣ်ဝဲန့ၣ် ကဲဝဲဒၣ်ဝ့ၢ်လၢအအိၣ်လၢ အဝဲ ဘူးဒီးပီၣ်လဲၣ်မ့ၢ်နီၤ, အကဲဝဲဒၣ်ပီၣ်လဲၣ်အကပၤ, ဒီးဖဲန့ၣ်နကထံၣ်ဘၣ်လၢ တၢ်သူၣ်ထီၣ်သ့ၣ်တဖၣ်န့ၣ် အိၣ်လၢထံဖီခိၣ်တနီၤ ဒီးကဘီသ့ၣ်တဖၣ်မ့ၢ် လ့ထီၣ်လ့လိၤအကျိၤအကျဲဖဲမ့ၢ်နီၤ, ထံဆးလီၤ. အဝဲတခိၣ်န့ၣ် ကဲဝဲဒၣ်လ့မ့ၣ်အူလၢအက့ၤလီၤကဒါတခိၣ် ဒီးလၢပဟဲတခိၣ်ဒီးလၢအဟဲထီၣ်မ့ၢ်နီၤ. ဝ့ၢ်တဖျၢၣ်အံၤ ဘၣ်တကဲဒ်အိၣ်ပှဲၤနံၣ်ဒ်လဲၣ်တကွၢ်, ဝ့ၢ်တဖျၢၣ်အံၤဒ် အကဲဝ့ၢ်လီၤလံၤဖးယံာ်တဖျၢၣ်လံ, ဒီးတကဲဘၣ်တကဲန့ၣ် အဝဲပှၤ ဘှီဂ့ၤဒီးက့ၤမ့ၢ်နီၤ, ပှၤမၤလဲၤဒီးက့ၤတခါတခါတခါ, ပမ့ၢ်ဘၣ်ကွၢ်လၢပျၢၤဒုး အဝဲ ဝ့ၢ်ဒုးအိၣ်ဒၣ်ထဲလီၤလၢ ဖဲမုၢ်ကၢၢ်လၢပလဲၤလီၤလၢဝ့ၢ်ခၢၣ်သး ပကွၢ်ဟံၣ်ဂီၤဂီၤဘီဘီကဒါန့ၣ်မး, အအိၣ်လီၤဖဲန့ၣ်တကဲဘၣ်လီၤ, ယံာ်ဒီးယံာ်ဒီး ပှၤကညီဟဲအိၣ်အါထီၣ်အါထီၣ်ဘျီဒုးဒီး အဝဲ လဲၤဒီးလဲၤဒီးလဲၤဒီးမ့ၢ်နီၤ, ဘျီဒုးဒီး ဟံၣ်သ့ၣ်ဟဲထီၣ်အိၣ်တုၤလၢကစၢၢ်ခိၣ်လၢပကဟဲထီၣ်ကွၢ်အလီၢ်ဖဲဖဲမ့ၢ်နီၤ. ပှၤကညီဒီးအိၣ်ဖဲဒုး ကအိၣ်ယံာ်ဆံးလဲၣ်နီၤ, ပှၤကညီခဲလၢာ်ခဲဆ့န့ၣ် ကလီၤဝါမ့ၢ်နီၤ, ကလီၤဝါခဲလၢာ်ခဲဆ့န့ၣ် အဝဲပှၤနီၣ်ဂံၢ်န့ၣ် ပကွၢ်ဖဲ 2022 အ 23 ဖဲန့ၣ် ဘူးကတုၤလၢ အဂၤသၢကလီၤဃၣ်ဃၣ်လံမး, သၢကလီၤမ့ၢ် ဝ့ၢ်ဒိၣ်ခံဖျၢၣ်တဖျၢၣ်လၢနီၣ်ဝ့ကီးနီၤ, ဘၣ်တကဲ ခံဖျၢၣ်တဖျၢၣ်လၢဘၣ်တကဲ, ဘၣ်ဆၣ်သနာ်က့ ကဲဝ့ၢ်လၢအဃံလၤတဖျၢၣ်မ့ၢ်နီၤ, ကဲဝဲဒၣ် နမ့ၢ်ဘၣ်ကွၢ်က့ၤန့ၣ် အကဲ တ တၢ်ကူၣ်သ့လၢကစၢ်ယွၤဟ့ၣ်လီၤပှၤကညီသ့ၣ်တဖၣ်မ့ၢ်နီၤ လၢကခူၣ်လၢာ်ခူၣ်လ့ ကတ့ဒီးဟံၣ်လၢလၢၢ်ခိၣ်လ့ခိၣ်ယါန့ၣ် အဝဲကဲတၢ်ကူၣ်သ့ဖးဒိၣ်တခါမ့ၢ်နီၤ. ဟါလ့လူယၤ. အဝဲ bus stop ပူၤဖဲတခါတခါတခါယါန့ၣ်မ့ၢ်နီၤ. ဟါလ့လူယၤ. အဝဲန့ၣ်အကဲဝဲဒၣ် bargain အဝ့ၢ်ခၢၣ်သးဒံးလီၤမ့ၢ်နီၤ. ပမ့ၢ်လဲၤထီၣ်တုၤလၢတၢ်ကဖီခိၣ်ဂၤန့ၣ် ပကကွၢ်ကၠိလီၤဘၣ် ဝ့ၢ် အဝဲဖးလံာ်ညါမ့ၢ်နီၤ. ပမ့ၢ်ဘၣ်တဲန့ၣ် ဖဲန့ၣ် ပထံၣ်ဒံးလီၤဖျါဒံးလီၤလၢဝ့ၢ်ခၢၣ်သးတပတီၢ်ဒံးလီၤ. ထံဆးလီၤ မ့ၢ်ဟဲတခီဒ်တၢ်ဆိၣ်ဂ့ၤတကန့ၢ်ဘၣ်တၢ်ဆိၣ်ချ့ဒံးမ့ၢ်နီၤ. ဟါလ့လူယၤ. ဟဲထီၣ်တခီန့ၣ် ပာ်လီၤ 45 ပနံးန့ၣ်မ့ၢ် ပနံး 50 ဒီးမ့ၢ်က့ၤလီၤတပၤန့ၣ်လၢပနံး 20 မ့ၢ်နီၤ. လၢန့ၣ်တတီၤဒ်ပတလဲၤကကြီဘၣ်မး အဝဲကဲထီၣ် communal လၢအဂၤတဘ့ၣ်လံမး. ကဘီယူၤပျီန့ၣ် အိၣ်ဖဲကစၢၢ်လွဲန့ၣ်အလီၢ်ခံန့ၣ် မ့ၢ် ဟါလ့လူယၤလီၤ. ဟါလ့လူယၤ. ပဟဲထီၣ်ဒ်ထီၣ်ဒီးပထံၣ်ဘၣ်ကစၢ်ယွၤတၢ်ဘၣ်တ့ဒ်အါထီၣ်မ့ၢ်နီၤ. နကွၢ်ဖဲအဝ့ၢ်တကျါန့ၣ် ပမ့ၢ်အိၣ်လၢအခီၣ်ထံးဒီး တၢ်သူၣ်ထီၣ်ကျါဖးဒိၣ်ဖးတုၤနီၤ. ခဲပဟဲထီၣ်လၢကစၢၢ်ခိၣ်လီၤန့ၣ် ဖျါက့ၤဒၣ်ဆံးကနံၣ်ကပိာ်လီၤ. နမ့ၢ်ကွၢ်ဆူမဲာ်ညါန့ၣ် နကထံၣ်အဝဲ ပှၤကညီအိၣ်တၢ်လီၢ်န့ၣ် ဖးယံာ်ဖးယီၤညါမ့ၢ်နီၤ. ဒီးအဝဲအံၤပဟဲတုၤလံနီၤ လၢ Fløyen နီၤ, ဒီးပကလဲၤလၢပှၤကွၢ်ကီလီၤဒၣ်အလီၢ်တပတီၢ်. ဃ့ထီၣ်လၢတၢ်ချၢလီၤ. ပှၤ ထံဆးတခွါ ပှၤ တဲတဘျီ ဘျီထီၣ်ဃိလိတစဲးဖိဒ်နီၤ. မ့မ့ၢ်ဟဲထီၣ်လၢလံာ်မူအီၤန့ၣ် အဝဲသ့ၣ်အိးထီၣ်ဝဲတုၤလၢ မုၢ်နၤခီ 12 နၣ်ရံၣ်, နာ်က့ မ့ၢ်အဲၣ်ဒိးဟဲထီၣ်လၢခီၣ်ဒီး 24 နၣ်ရံၣ်လီၤမး, အဝဲန့ၣ်ဒီး ထံဆးလီၤ. ပကလဲၤ မ့ၢ် ပကလဲၤထီၣ်လၢတၢ်ချၢဃံတတီၤဖဲအံၤ အလီၢ်ကၠိဒီး ဖဲနကွၢ်ကစၢ်ယွၤ တၢ်ဘၣ်တ့သ့ၣ်တဖၣ်န့ၣ်ဝဲ, ဟါလ့လူယၤ, ဂ့ၤဒိၣ်မး ဃံလၤဒိၣ်မး, ဟါလ့လူယၤလီၤ. အဝဲအံၤန့ၣ် အကဲဝဲဒၣ်ဝ့ၢ်အခၢၣ်သးဒံးလီၤမး, ဖဲဖဲန့ၣ်ဝ့ၢ်အခၢၣ်သး, အဝဲပမ့ၢ်လဲၤလၢန့ၣ်တပၤဒ်န့ၣ် အဝဲအကဲထီၣ်က့ၤ အဝဲ communal လၢအသီတဘ့ၣ်မးနီၤ, ပဒိးတၢ်ပၢလၢအဂၤတဘ့ၣ်, ဒီးလၢတပၤဒ်န့ၣ် အကဲစ့ၢ်ကီးဝ့ၢ် Bergen န့ၣ်လီၤ. ဒီး Bergen န့ၣ် အမံၤဟူလၢအဝဲကစၢၢ်အိၣ်နွံဖျၢၣ်မးနီၤ, မ့ၢ်စးထီၣ်နာ်ဖဲကစၢၢ်တဖျၢၣ်န့ၣ်, အဝဲပမ့ၢ်ထံၣ်ဖဲန့ၣ် အရဲၣ်လီၤသးသၢလူၢ်ဖဲမ့ၢ်ဧါ, အဝဲန့ၣ်တၢခံသၢ, ဒီးလွံၢ်ဖျၢၣ်တဖျၢၣ်န့ၣ် အိၣ်လၢတၢ်လီၢ်ခံဖဲအံၤ, အဝဲတဖျၢၣ်န့ၣ် ဖဲပဟဲထီၣ်တဖျၢၣ်န့ၣ် အကဲဝဲဒၣ်ယဲၢ်ဖျၢၣ်တဖျၢၣ်, ဒီးဃုဖျၢၣ်ဒီးနွံဖျၢၣ်န့ၣ် အိၣ်လၢပလီၢ်ခံတခီပၤလၢန့ၣ်မးနီၤ. မ့ၢ် ဒီးတနံၤတဘျီန့ၣ် ပှၤထီၣ်ကစၢၢ်မးနီၤ, ခီပညီန့ၣ် အဲၣ်ဒိးထီၣ်ကစၢၢ်ပှဲၤဖျၢၣ်ပှဲၤဖျၢၣ်လၢဘျီန့ၣ်န့ၣ်, ထီၣ်ကစၢၢ်ဘျီဒုဒီး နနံၤဘၣ်လံာ်အုၣ်သးတဘ့ၣ်မးနီၤ, ကၠီသးလၢနဟဲထီၣ်ကစၢၢ်န့ၣ် ပှဲၤဖျၢၣ်ပှဲၤဖျၢၣ်ယါန့ၣ်လၢ တၢ်ဆိၣ်ဂ့ၤလီၤ တနံၤတဘျီန့ၣ် ပှၤထီၣ်ကိးနံၤဒဲးလီၤဝဲ. ဟါလ့လူယၤ. ထံဆး ဝါ ဟါလ့လူယၤ. တၢ်ကဲလၢ video လီၤ. ဟါလ့လူယၤ. ဟါလ့လူယၤ. တၢ်ဘျုးဒိၣ်မးလၢပဟဲတုၤဝဲလၢဝ့ၢ်ဘၣ်တကဲပှၤကစၢ်, အဃိန့ၣ်ပဆိၣ်ဂ့ၤဝဲဒီးပှၤကစၢ် မ်တၢ်ပူၤဖျဲးအိၣ်ထီၣ်ဝဲ, မ်တၢ်သ့ၣ်ညါနၤအိၣ်ထီၣ်ဝဲပှၤကစၢ်, ပကတူၢ်လိာ်နၤအါထီၣ် ပကသ့ၣ်ညါနၤအါထီၣ်, ပဆိၣ်ဂ့ၤက့ၤဝ့ၢ်ဒီးပှၤကစၢ် တၢ်မုာ်တၢ်ဘျၢကအိၣ်ထီၣ်ဝဲ, ကလုၢ်ကထါကရၤလီၤသးအါထီၣ် ပှၤလၢသ့ၣ်ညါနၤသ့ၣ်တဖၣ် ကဂဲၤဆၢထၢၣ်လၢတၢ်ကီအါထီၣ်ပှၤကစၢ်, ပဆၢကန့ၣ် ခဲန့ၣ်ပှၤလၢအိၣ်လၢဝ့ၢ်တဖျၢၣ်ပူၤပှၤကစၢ် ယထုကဖၣ်, ဒီးကလဲၤတၢ်ဒီးနၤ, ကမုၢ်လၢ်တၢ်လၢနၤပှၤကစၢ်ဒီး နကမၤစၢၤ နကဟ့ၣ်ကူၣ်ဟ့ၣ်ဖး လၢကဘၣ်မၤဒ်လဲၣ်, မ်တၢ်သးခုကစီၣ်အိၣ်ဖျါထီၣ်ဝဲ လၢဝ့ၢ်တဖျၢၣ် တၢ်မူအိၣ်ထီၣ်ဝဲ, တၢ်သ့ၣ်ညါနၤအိၣ်ထီၣ်ဝဲအါထီၣ်အါထီၣ်, တၢ်ပူၤဖျဲးအိၣ်ထီၣ်ဝဲအါထီၣ်ပှၤကစၢ်လၢဝ့ၢ်တဖျၢၣ်, ယဆိၣ်ဂ့ၤက့ၤဝ့ၢ်တဖျၢၣ် ဒီးစံးဘီစံးစၢ်ပှၤကစၢ် လၢဒိၣ်ထီၣ်လၢခံ, ဒီးကသ့ၣ်ညါနၤ, ကသ့ၣ်ညါကစၢ်ခရံာ်လၢမ့ၢ်မ့ၣ်စံယၤ, ကသ့ၣ်ညါကစၢ်ခရံာ်လၢမ့ၢ်တၢ်မ့ၢ်တၢ်တီပှၤကစၢ်, အိပှၤကစၢ် ဆိၣ်ဂ့ၤက့ၤဝ့ၢ်တဖျၢၣ်အံၤ ဒီးခိၣ်နၢ်သ့ၣ်တဖၣ်လၢအပၢတၢ်လံ ပှၤကစၢ်ခိၣ်နၢ်သ့ၣ်တဖၣ်ကမၤတၢ်ကလဲၤသးအဂ့ၤဘၣ် ထံဖိကီၢ်ဖိကအိၣ်မူပူၤဝဲ, ဒီးတၢ်ပၢတၢ်ပြးသ့ၣ်တဖၣ်ကဘၣ်လီၤဘၣ်စးဝဲပှၤကစၢ်, ဆိၣ်ဂ့ၤက့ၤဝ့ၢ်တဖျၢၣ်အံၤ ဒီးတၢ်ဖံးတၢ်မၤ ဆၢတက့ၢ်ခဲလၢာ်ခဲဆ့ပှၤကစၢ်ကဘၣ်လီၤဘၣ်စးဝဲ တၢ်ပၢတၢ်ဆၢဂ့ၤဆၢဝါ, ဆိၣ်ဂ့ၤက့ၤ ဝ့ၢ်တဖျၢၣ်အံၤ လၢယ့ၣ်ၡူးခရံာ်မံၤပှၤကစၢ်, အၤမ့ၣ်. ဝံၤလၢမူခိၣ်ဆူၣ်ထံလီၤ ကမ့ၢ်ဝဲဒၣ်သးစီဆှံ သရီသ့ၣ်တဖၣ်ပဲတြီလီၤ ပှၤဝ့ၢ်ဖိသ့ၣ်တဖၣ် ဟဲနုာ်က့ၤလၢ ကဲဃုက့ၤတၢ်လၢသူၣ်ကစီၣ်, ဟါလ့လူယၤ, ဒီး restore က့ၤန့ၢ်ဝဲဒၣ်တၢ်လၢအလီၤမၢ်က့ၤ တၢ်လၢအသူၣ်မံသးဆံး, ဟါလ့လူယၤ, ပကသ့ၣ်ညါနၤအါထီၣ်, ပကသ့ၣ်ညါနၤအါထီၣ်လၢဝ့ၢ်တဖျၢၣ်အံၤ, လၢတၢ်မ့ၢ်တၢ်တီ လဲၤတၢ်လၢနတၢ်ကပီၤပူၤလၢနဘျုးနဖှိၣ်လၢနဂံၢ်နဘါပူၤ, ကစၢ်ယ့ၣ်ၡူးခရံာ်, အၤမ့ၣ်, အၤမ့ၣ်, အၤမ့ၣ်. ပှၤအိၣ်တဂၤန့ၣ်နီၤ, ပမ့ၢ်အိၣ်လၢဟီၣ်ခိၣ်န့ၣ်, ကဲ sister ဂၤဒံးဘၣ်, မ့ၢ်, အလီၤလီၤလီၤ, ခဲအံၤ မုၢ်ရၣ်ဒံးဘၣ်. ကဲအီၤလၢလီၤမ့ၣ်အူလီၤဒံးဘၣ်နီၤ, မ့ၢ်, အဝဲသ့ၣ်ထွံၣ်သးလၢအဝဲ လံာ်ဖးဖးဒိၣ်, တခါအံၤမ့ၢ်တဟဲတုၤဒံးဘၣ်ဒီး ယဒ်သိးဟဲဘၣ်တကဲဒံးဘၣ်နီၤ, ဟၤလ့လူယၤ, ဟဲတုၤလီၤဒီး ဒ်သိးဘၣ်တကဲလီၤလီၤ, ဟဲဘၣ်ဘၣ်တကဲလံ. တဘျုးဒိၣ်မး, ဖိဒိၣ်မုၣ်, နဟးဂ့ၤတထံၣ်. ပဝဲကဲပှၤမံၤဟူသၣ်ဖျါဘၣ်, ယအဲၣ်ဒိးဟဲကွၢ်, ပကဲပှၤတဂၤလၢ ဖးလီၤတံၢ်ဂ့ၤဂ့ၤကျိၤတစဲးဖိန့ၣ်, ပှၤလၢ ပှၤမၤပူၤဝဲ ပှၤတဂၤအဂ့ၢ်ကျိၤယဲလဲၣ် တဖၣ်စဲးပၠးကီးတ ဘျီ, ပှၤဂ့ၢ်ကျိၤတဲတတီန့ၣ် တိၢ်နီၣ်တဘၣ်လၢၤဘၣ်, အဝဲပကတဲယၤလဲၣ်, နမ့ၢ်ကွၢ်လၢအဂီၤဒီး အကကဲပှၤလၢအမံၤဟူသၣ်ဖျါတ့ၢ်တဂၤစ့ၢ်ကီးမ့ၢ်နီၤ, ဒီး မ့ၢ် အဝဲကဲ ယဆိကမိၣ်မ့ၢ်တကမၣ်ဝဲဒီး အကဲတ့ၢ်ဝဲဒၣ် အဝဲပှၤပၢဆှၢတၢ်ဖဲတဂၤစ့ၢ်ကီးမ့ၢ်နီၤ, လၢခိၣ်နၢ်တဂၤဖဲဖဲမ့ၢ်, မ့ၢ်တၢ်ခါဒီး အိၣ်တဘျုးနံၣ်တဘျုး အိၣ်ဖးယံာ်လံမ့ၢ်, ဘၣ်မနုၤအမၤဒီးပနီၣ်ထိတဘိလဲၣ်, တသ့ၣ်ညါယိၣ်ဝဲဒီးနီၣ်ထိဘိတခီန့ၣ် ယဆိကမိၣ်ကမ့ၢ်ဝဲဒၣ်လၢ အဝဲ ပကတဲယၤလဲၣ် ပှၤကိးဝဲဒၣ်လၢ status မ့ၢ်နီၤ, ခီမ့ၢ် ပဒိၣ်ပပှၢ်န့ၣ် အဝဲ ဖးဒီး ပတဲယၤလဲၣ် နီၣ်ထိဘိဒ်သိးလၢ အဝဲ ပအိၣ်ဒီး သုးသ့လးကပီၤယၤန့ၣ်မ့ၢ်နီၤ, မ့ၢ် ပမ့ၢ်ကွၢ်လၢအဝဲတၢ်ကူတၢ်ကၤလီၤဒီး ကဲသိးလၢ ပှၤဒိၣ်ပှၢ်ပှၢ်လီၤမ့ၢ်နီၤ, ပှၤဒိၣ်ပှၢ်ပှၢ်လၢ ပဒိၣ်ပှၢ်ပှၢ်ပှၤကဲဒိၣ်ကဲပှၢ်ယါန့ၣ်မ့ၢ်, မ့ၢ် လၢရူလၢဘျီၣ်ဒိၣ်ပူၤလၢန့ၣ်ဒဲး, ပလဲၤကွၢ်လၢအဝဲလၢန့ၣ်တခါန့ၣ် အိၣ်ဒံးဖဲန့ၣ်တခါန့ၣ် အိၣ်ဒီး အဝဲ ဖဲန့ၣ်အိၣ်ဒီး Viking အလီၢ်မ့ၢ်နီၤ, အဝဲ statue ပှၤတဂၤဒဲး သရၣ်ကမှံမ့ၢ်ဟဲတုၤကိးဘျီန့ၣ် အတဲသးသကိးဝဲဒၣ်ဝဲ ကဲတၢ်ပနီၣ်တခါဂၤ, ယၤဘၣ် ပှၤတကွဲးလၢအဂ့ၢ်အကျိၤနီတမံၤဘၣ် အဝဲဟဲဆီလီၤယဲလၢယတဲတဘၣ်လၢယဲဘၣ်ဝဲ အသူးအသးအုးန့ၣ် ဟၤလ့လူယၤလီၤ. ယၤန့ၣ် ဟဲက့ၤတုၤလီၤလၢဝ့ၢ်ခၢၣ်သးဒီးလံလၢ ဝဲအခၢၣ်သးလိၤလိၤလီၤမးလၢ shopping mall သ့ၣ် shopping center သ့ၣ် မ့ၢ် ယဆိကမိၣ်အိၣ်ဝဲနီၤ, အဝဲန့ၣ်လၢ Viking အစိၤ ဘျီဒုန့ၣ် နမ့ၢ်ကွၢ်လၢတၢ်ဖီခိၣ်န့ၣ် အပျးလီၤဝဲအ history ဖဲန့ၣ်ဒၣ် ဖဲန့ၣ်န့ၣ် လၢအီၤန့ၣ် ဟဲဒီးလၢတဆီဒီး ယၤ လၢအီၤန့ၣ် လၢ Viking အလီၢ်ခံတစိၤဖဲ ခီပညီဝဲမၤပနံာ်သးကၤလၢကဘီ ဟးထီၣ်လၢကဘီတပၤဒံးဧါ, ပမ့ၢ်လဲၤကွၢ်လၢအဝဲတပၤဒီးန့ၣ် အဝဲ အကဒုးနဲၣ်ပၠးဝဲပှၤဒီး ပှၤတစိၤဒီးမ့ၢ်နီၤ, ဆ့ကၤလၢယကျါထီဒဲးမး, လၢလၢအီၤဒ်မၤသးလၢ generation လၢလီၢ်ခံတခါဒီး ဘျီဒ်န့ၣ် မၤသး တၢ်ကူတၢ်ကၤသ့ၣ်ဟဲဒီးဖျါဒီး gentleman တစဲးဖိမးနီၤ, မ့ၢ် အီလီၤဘၣ် အီလီၤဘၣ်, လၢအဒ်န့ၣ် ဟဲက့ၤတုၤလၢ ဘူးဒီးလၢအဝဲပစိၤလံဒီးအါထီၣ်တစဲးဒီး လၢအန့ၣ်အိၣ်ဒီး မၤဘလူးသ့ၣ်မတၤသ့ၣ်အိၣ်ဒီးလံဒ် အဝဲန့ၣ်အီၤဒ် modern နီတစဲးတမ့ၢ်နီၤ generation လၢအဝဲ ပှၤတနံၤညါဟါန့ၣ် တဘျုးတီၤမးဒံးခွါနီၤ, နဟါဆၢပှၤတဘျုးတီၤမးဒဲး, တၢ်ဆၢကတီၢ်ဒ်စှၤဒံး တၢ်ဆၢကတီၢ်မ့ၢ်အိၣ်ဒီး ဟးဘျဲဘျဲ တၢ်ဘျုးဖးဒိၣ်ဖးအါ ထိၣ်လၢတမံၤတဂ့ၤက့ၤဝဲတခွါနီၤ, food supply နီၤ, summer န့ၣ် အဝဲ Thunder အဝၤန့ၣ် အမၤတၢ်ဘၣ်ဃးလၢပှၤသူဖီယါဒံး, အဝဲကဲ gardener လၢန့ၣ် အဝဲ ဟးသူဖီလၢဝ့ၢ်ပူၤယါန့ၣ်ဒံး, ဒီးထိၣ်ရဲၣ် ဘူးဒီးထိၣ်ယၤ, Radisson Blu န့ၣ် အိၣ်ဖဲလီၤမ့ၢ်ဧါ ဘၣ်ယၤန့ၣ် ဖဲအကပၤဖဲန့ၣ်တကဲလီၤ, ပဟဲလီၤ ဟဲလီၤ လီၤပဟဲဒိဖဲမ့ၢ်နီၤ, ဂ့ၤရဲၣ်န့ၣ်တခွါ ပှၤဝ့ၢ်ခၢၣ်စးတဲတဲဂၤဒံးခွါနီၤ, အဝဲဒၣ်ဝ့ၢ်ခၢၣ်သး တၢ်ပျီပူၤတဘ့ၣ်ဒီး အဝဲအါတက့ၢ်တၢ်မ့ၢ်ကိၢ်လီၤန့ၣ် ပှၤဟဲပှဲၤပှဲၤဖဲဖဲ ဖါတံၢ်အဂ့ၢ်ကနံၤတကဲလီၤတခွါ, ကစၢ် အဝဲ flow လီၤမးဝဲ, flow flow ကဒဲး, တၢ်အိၣ်မျိုးမျိုးနီၤ. ပှၤလၢနၤ ကါမ့ၢ်ထီၣ် ကါမ့ၢ်ထီၣ်န့ၣ်လီၤမး ကါမ့ၢ်ထီၣ်အံၤလီၤန့ၣ် က့ၤလၢ က့ၤဃုဟီၣ်ဘၣ်ယၤကွၢ်ထဲ, မၤက့ၤဃုဟီၣ်ဘၣ်ယၤ. ဟီၣ်က့ၤခါန့ၣ်ဂၤဒီး တလၢ လၢ Bargain Hotel လီၤနီၤ, Center Court. တနံၤညါယမၤလီၤထီၣ်ဃၢလံနီၤ, တၢ်ဆၢကတီၢ်ဘူးထီၣ်လံ လၢပကလဲၤသးခုဃုာ်ဒီးပဒီပုၢ်ဝဲၢ်လၢကသ့ဖျီသး အမါလီၤလီၤဃၢလံနီၤ, လီၤအဲၣ်လီၤကွံဒိၣ်မး, ကဲတၢ်လီၣ်ဖျါထီၣ် တၢ်ဃံတၢ်လၤ တၢ်ဟ့ၣ်လၤကပီၤ ကဟဲကဲနီၤ, တၢ်လၢမိၢ်ဖိမုၣ်ဖိခွါ လၢတၢ်လီၤဃၢဃီသ့ၣ်တဖၣ်, ပစံးဘျုးက့ၤကစၢ်ယွၤနီၤ, လၢတၢ်ဆၢကတီၢ်ဃံလၤတစးအံၤ, ဒီးတၢ်ဆၢကတီၢ်ဒီးဃံလၤ ဒီးယမါဒီးဃံလၤစ့ၢ်ကီး, ဒီးတၢ်ဂ့ၤ ပဟဲမံၤဟူထၢဖျၢၣ်အံၤ တနၤလံနီၤ, ပှၤမ့ၢ်ခံနၤ, အိၣ်လၢဝ့ၢ်ခၢၣ်စးတဲတဲလီၤ ဟူထၢဖျၢၣ်, မ့ၢ်ဒီးလၢတၢ်ခးလၢဒီး တၢ်ဟးလိာ်ကွဲလီၤအိၣ်ဒီဒူၣ်, အဲၣ်ဒိး မၤသးဒ်လဲၣ်တနံၤညါ, ตื่นเต้นယၤ ယမါတဝဲထၢဂီၤရၣ်တလါဒီးကဲတလါမိၢ်ဖိမုၣ်ဒီးတနံၤ နကဲတလါမိၢ်ဖိမုၣ်လၢယၤကထီၣ်ပှၤ နตื่นเต้นရၣ်ဂၤ, နထဲတသံဟးဂၤန့ၣ်, နကဲခဲကျီဒီးနီၤ, နကထဲလၢ 6 နၣ်ရံၣ်ဂီၤခီဒီး, လၢအဲၣ်ဒိးမးနီၤ, ကစၢ်ယွၤတၢ်ဘၣ်တ့ ပိာ်မုၣ်ပိာ်ခွါ လၢအလီၢ်နီၤ, ပိာ်မုၣ်မ့ၢ်တအိၣ်ဘၣ်ဒီး ဟီၣ်ခိၣ်ဒီး တၢ်ဃံတၢ်လၤတဖျါဘၣ်နီၤ, အဃိန့ၣ် ပစံးဘျုးကစၢ်ယွၤလၢတ့လီၤပိာ်မုၣ်လၢတနီၤဒီးဃ့ တနီၤဒီးဘီယဲၢ် တနီၤဒီးမီၢ်ဘၣ်ယဲၢ်နီၤ, အိၣ်ဝဲမျိုးမျိုး လီၤအဲၣ်ဝဲလၢ အကျိၤအကျဲကိးဂၤဒဲးလီၤနီၤ, စံးဘျုးက့ၤကစၢ်ယွၤ, စံးဘျုးကစၢ်ယွၤ, ခီတၢ်လံနီၤ, ခီတဆၢကတီၢ်, ခီတဆၢကတီၢ်လၢတဘူၣ်ဘၣ်ဟဲဃံန့ၢ်ပပှၢ် တၢ်ဆၢကတီၢ်ဘူးထီၣ်လံဒိၣ်နီၤ, လၢပကလဲၤသးခုဃုာ်ဒီးပဒီပုၢ်ဝဲၢ်လၢတၢ်တ့တၢ်ဖျီ, ခဲန့ၣ်ပခီက့ၤပဒီပုၢ်ဝဲၢ်လၢကဟဲဃံန့ၢ်ပှၤ, ပထဲကတီၢ်သးဝံၤလံနီၤ, ကစၢ်ယွၤဘျုးဖှိၣ် မၤတဂၤလၢမူတၢ်စဲး ဒီး ခီဒ့ခွါခိရံနီၤ, Med henne og Guds ord. Vil du elske henne og vise henne respekt? ပှၤဒ့ခွါန့ၣ် ဟဲကွဲဝဲတၢ်လီၢ်တီ ဖဲလဲၣ်တီလဲၣ် မံၤယဲလဲၣ်, အကဲဒၣ် slab 2, ကမၤန့ၣ် ဆိကမိၣ်သး နကွဲဝဲဟီၣ်ဖဲတၢ်ကပၤဒီး မ့ၢ်လၢမ့ၢ်က့ၤဘၣ်လၢတကဲးဒီး ကဲးဖိလီၤမး, ဂ့ၤဒိၣ်မးနီၤ, ဂ့ၤမးတၢ်, ပှၤမူကိၢ်မူလၤ, လၢပှၤလၢနီၢ်ဖိန့ၣ် မူကီၢ်ထိၣ်ဖိလံၣ်ဖိန့ၣ် ဒီဒူၣ်န့ၣ်, ကစၢ်ကစၢ်တၢ်ဘၣ်တ့မး, ပှၤထိၣ်ဒ့ဒီဒူၣ်နီၤ, မ့ၢ်ဝဲ ခဲအံၤပခီတၢ်ဆၢကတီၢ်မးနီၤ, တၢ်ရဲၣ်တၢ်ကျဲၤဝံၤလံ, ပခီက့ၤတၢ်တပတီၢ်လၢ တၢ်တပတီၢ်ဒီး စံးဘျုးကစၢ်ယွၤထံၣ်ဘၣ်နၤဒ့ခွါ, ထံၣ်နၤဂီၤဆိကမိၣ်သးလၢနဒိၣ်ထီၣ် စီၤဝဲရူယဲနမးနီၤ, ကလၢကက့ၤနဖိအါန့ၣ်ဟံၣ်ယါလံဒီး ကစၢ်ယွၤဘျုးဖှိၣ်နီၤ, ကၠီအိၣ်ယဲလိၤလီၤ မ့ၢ်က့ၤလၢဟးကၠီယဲ, တၢ်ဘျုးဒိၣ်မး ဒ့ခွါဝဲအီၤ နဟဲကွဲဝဲတၢ်လီၢ်တီ စံးဘျုးကစၢ်ယွၤ ကဲ, တၢ, ခံ, သၢ. တၢ, ခံ, သၢ, လံ. တစဲးဖိ မၤလၢခီတဖျၢၣ်လီၤ မ့ၢ်အိၣ်တနံၤ မ့ၢ်အိၣ်တနံၤဧါ. ဟၤလ့လူယၤ. မုၢ်ဒိၣ်မး, အိၣ်လံ, မ့ၢ်လၢလၢကတၢၢ်န့ၣ် အယၤပယၤလီၤနီၤ. အယၤပယၤ, န့ၣ်ခံသယုၢ် အယၤပယၤ, လၢခံတနၤမး. တၢ်ဆၢကတီၢ်န့ၣ် ပခီန့ၣ်တနၢ်အံၤတၢ်န့ၣ် ပဟံးန့ၢ် ဖဲပအိၣ်ဘၣ်စၢၤလီၤန့ ဟၤလ့လူယၤ, မုၢ်ဒိၣ်မး, ပှၤဒိးနမုၢ်ဂၤကၠီ, peace ဒိၣ်မး. ခဲအံၤပဟဲက့ၤလီၤက့ၤလၢ hotel နီၤ, ပဒုးပှၤ Korea. ရ့နီၤ ဒီး ပဒ့မုၣ် လဲၤဆှၢပှၤလၢကၠိန့ၣ်စးဒီးမုၢ်ဒိၣ်မး, န့ၣ်လဲၤရ့လိာ်သး စံးဘျုးက့ၤကစၢ်ယွၤဒိၣ်မး. ဒိးလၢပှၢ်တလဲၣ် ကဖး, လၢပှၢ်ဖးကဖးက့နီၤဘၣ် ဖးကဖးလီၤ. အလီၤလီၤ, ကဆွံက့ၤဒၣ်ဒီးနီၤ. ယမါသးဘိတဂၤ ကဲဖးကဖး, ဖးကဖးဟဲ, ပပှၢ်တလီၤဟီတီန့ၣ်မံယဲလၢ, I feel နီၤ, တဝဲလၢ เผ็ดไทย နီၤ ဟဲရၢကၤ ผัดไทย กุ้งเนาะ အလီၤ စှၤဘျီဖိ, တဒိၣ်တဒိၣ်ဘ့ၣ်တဘ့ၣ်, တလီၤမုာ်မးနီၤ, ဆ့ၣ်နီၤဝဲဒၣ်ဖဲ, ပှၤထံလီၢ်ထဲး ဝါ, သးဘိဝဲတမီတမီဝံၤမးနီၤ, နဝဲတမီပစၢ်ဒ်လဲၣ်, ဟဲရၢတခါ, တဲလၢ เผ็ดไทย လၢ ဖးဟဲယၤ ဟဲဧါ, အရၢအရၢ, ဝံၤဒိၣ်မးနီၤ, တၢ်ကလီဂ့ၤမး, စၢ်ဝဲတမီ စးဘျါတဲာ်. တၢ်ဘျုးဒိၣ်မး, ယစံးဘျုးနၤ, နဒုးနဲၣ်ယၤကျဲလၢကလဲၤ, နမၤအါထီၣ်က့ၤယတၢ်နးမုာ်ပူၤ တၢ်မုၢ်လၢ်လၢကျဲကတၢၢ်, ကစၢထၢၣ်ဒီးအိၣ်ခိးတ့ၢ်ယၤ, ဖိ